အဝဲ တၢ်မ့ၢ်ခါအံၤဒုး ယတဲတၢ်လီၢ်နံၤတဖျၢၣ်အံၤဒုး မ့ၢ်ဘၣ်ဒိဘၣ်ထံးဝဲလၢပှၤ တၢ်ဘူၣ်တၢ်ဘါ ပှၤဘါသီခါဖိဒီး ပတဲတဘၣ်ဘၣ်မး ယၤနာ်က့ပှၤဘါသီခါဖိလီၤမး, တၢ်မ့ၢ်သးတၢ်လၢပျၢၤဟီလၢညါညါလၢညါညါန့ၣ်မး, တၢ်ပှၤတဲကိၤဝဲကကန့ၣ်ဘျီ ဘၣ်က့ၤတဲကကန့ၣ်လီၤမး, အဝဲဝံသးစူၤလီၤခဲလၢာ်လီၤမး. ကဲ နံၤလၢဂ့ၤဒီး ဟါလၢဂ့ၤလီၤနီၤ, တၢ်တဟါညါအံၤန့ၣ် တၢ်တနံၤညါအံၤဆၢကတီၢ်န့ၣ် အဝဲ ယကတဲတၢ်လီၢ်နံၤဒီးဖျၢၣ်ဒီးမး, လဲၤသးလၢ မ့ၢ် ကလီၤနံၤက့ၤဧါဒုး သ့ၣ်ညါယံၢ်ဘၣ်, အဝဲ မ့မ့ၢ်လၢတၢ်လီၢ်နံၤဖျၢၣ်အံၤဒုး အကဲဝဲဒၣ်သီခါဒီး သဝီဖၠၣ်မး, သီခါဒီးသဝီဖၠၣ်ဘျီ ပှၤသီခါအိၣ်လၢဖၠၣ်ဘျီ ပှၤဖံးဧဲ, ပှၤဖံးသီခါဘျီဒီး ပှၤတဂၤ သီခါလဲၤအီၣ်တၢ်ဘူၣ်န့ၣ်, သီခါလဲၤအီၣ်တၢ်ဘူၣ်ဘျီဒီး သီခါတဲ ကဲသဝီဖၠၣ်, နၤန့ၣ် တၢ်တနံၤညါအံၤ အိၣ်ခိးဖၠၣ်နီၤ, အဝဲ ထိၣ်ဖိဆီဖိ ထွံၣ်ဖိထိးဖိ ကထီၣ်လၢဖၠၣ်ပူၤ, ဘၣ်အိၣ်ခိးနဘၣ်ဃုမူဒါမး. အဝဲ မ့မ့ၢ်လၢ ယၤန့ၣ်ဟီန့ၣ် ပှၤဖံးယၤဘျီ ယဘၣ်လဲၤအီၣ်အမိၢ်လၢ ဘၣ်လဲၤအီၣ်တၢ်ဘူၣ်လၢပှၤတဝီဖျၢၣ်န့ၣ်ယၤဒီး အိၣ်ဒီးအိၣ်ယၤ, ဝါပျၢ်ဟီ သဝီဖၠၣ်အိၣ်လၢဖၠၣ်ဘျီဒီး အဝဲ ပှၤအိၣ်ဖၠၣ်တၢ်တနံၤညါအံၤ တၢ်ကူၣ်ထီၣ် ဆိကမိၣ်ဆိကမးတၢ်တဘၣ်နီတမံၤနၤ, မိၣ်သးအီၣ်တၢ်ဝံတၢ်ဆၢယ့နၤ, ပှၤဝဲက့ၤကုၢ်အီၤဝဲဒၣ်လၢ အဝဲ ပိပူၤန့ၣ် တၢ်ဘၣ်ဒီး ပှၤပာ်ဘုသးသဲး ဘုဘ့ၣ်သဲးလၢထးပိပူၤဝဲနီၤ, တဲဒိလၢညါန့ၣ်, ဒ်သိးသီခါဖၠၣ်သဲးဟီ ပှၤမၤဘူၣ်လီၤအိၣ်ယံၤဒၣ်, အဝဲ ဘုသးဖိတတလီၤခံတလီၤဒီး ပအံသးတတလီၤခံတလီၤသဲးယါဒီး ပှၤထံၣ်န့ၣ် အဝဲက့ၤထံၣ်လၢပအံသး တတလီၤခံတလီၤခါန့ၣ်ဘျီ, အပှၤ အဝဲဒုး ယဘၣ်ဖီပအံတကပၤယၤ ဘျီဒုး ဖီက့ၤပအံဘျီ ဝဲဖီဝဲန့ၣ်, ဝဲဖီပအံဘျီဒီး ပှၤဖီပအံမံဘျီ, ပှၤဝဲကွၢ်ကၠိလၢန့ၣ်ပာ်ပှၤတဂၤ, အအိၣ်ဒီးကနဲကၠီ တပလ့ယဲဒီး ဝဲဘၢလီၤဝဲဒီးဃိးသၣ်န့ၣ်, ဘျီဒီး ဝဲဝးလီၤဝဲဃိးသၣ်ဝံၤဘျီ ဝဲဘ့ၣ်လီၤဝဲယါဒီး, ဒီးပအံကၠီန့ၣ် ပှၤပအံကၠီဒီးဃိးသၣ်ဒီး ပအံဒုးမ့ၢ်ဧါ, ကနဲကၠီဒီးဃိးသၣ်ဒီးပအံဒုး ပှၤနအီၣ်ဒုး ကဘၣ်ဝံၣ်သိဆၢယံၤမ့ၢ်ဧါ. ပျၢ်ဃီပှၤတဂၤ အဝဲ ဘ့ၣ်လီၤဝဲဝံၤဘျီ အဝဲပာ်လီၤဝဲဒၣ် အဝဲတူၢ်ပ့ၤအီၣ်ဝဲလၢအစုန့ၣ်မး, တလိၣ် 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 ပှၤတဂၤကတၢၢ်တၢၢ်ဒီး ပှၤသီခါဟးက့ၤဘျီ သီကွၢ်လီၤ အိၣ် တၢ်အဝဲတသ့ၣ်ညါဝဲဧါ လၢပအံ ပာ်တူၢ်ပ့ၤထီၣ်ဝဲ, ဝဲက့ၤဘျီ ပှၤဝဲကိး ဝဲသဝီဖၠၣ်, ဝဲသဝီဖၠၣ်, မ့ၢ်ဖုသီခါ, မၤမလီၤ, ဟးက့ၤလံဒံး, ဝဲဝဲပှံၤအီၤလံလၢန့ၣ်, နၤဒီးအိၣ်ခိးဖၠၣ်ဒီး မၢနအိၣ်ခိးဖၠၣ်ဒီး အဝဲလၢဖၠၣ်ပူၤနကွၢ်ဒံး ထွံၣ်အ့ၣ်လီၤတကျီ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  နကွၢ်ဒံး, ထွံၣ်အ့ၣ်ဆါလီၤ ထွံၣ်ထီၣ်ဖၠၣ်ပူၤ, မ့ၢ်ဝဲလဲၣ်နၤ ဖုသီခါ, မ့ၢ်ဝဲယၤ ဟးက့ၤအီၣ်လၢာ်ဒံး, ပှၤလၢန့ၣ်ဟီဝဲ ပကတဲယၤလဲၣ်, သဝီဖၠၣ်အီၤ ပအံ, အဝဲတူၢ်ပ့ၤဝဲပအံဒၣ်လီၤဒီး ပအံဒီးကနဲကၠီဒီးဃိးသၣ်ဘျီ, ဖုသီခါ, နတဲလၢထွံၣ်ဟဲထီၣ်အ့ၣ်ဆါလၢဖၠၣ်ပူၤဒုးမ့ၢ်ဧါန့ၣ်, မ့ၢ်, နၤအံၤနအိၣ်ခိးဖၠၣ်တကျၢၤတသံဘၣ် ဟးက့ၤအီၣ်လၢာ်, ဝဲပျၢ်ဟီဒီး အသဝီဖၠၣ်အီၤ ဟးက့ၤထီၣ်ဘျီဒီး မ့ၢ်တပှၢ်တၢၢ်နၤ, ပှၤအဝဲတဲ, ပှၤမၤအီၣ်သးဒ်သိးအီၣ်ဘူၣ်ယီၢ်ယီၢ်တဘူၣ်ဘၣ်ယီၢ်ယီၢ်ယါဒီး, ခီဒုး ဖုသီခါတဲ အီၣ်ဘၣ်အီၣ်နၤအံၤ, အိၣ်ခိးဖၠၣ်တကျၢၤ, ပျၢ်ဟီ, ဝဲအီၣ်လၢပျီ, ဝဲအီၣ်တလိၣ်လိၣ်, တလိၣ်, တလိၣ် ဝဲလဲၤထၢဃီအီၣ်ဃီ, ထၢဃီအီၣ်ဃီ, ပှၢ်, ဖုသီခါ, ထွံၣ်အ့ၣ်ခါအီၣ်ဝံၣ်တပှၢ်လီၤ ဆၢနၢမူသိပၠးဝဲတဲ, ပှၢ်ဝဲအီၣ် ဖုသီခါမဲာ်ညါဘျီ ယံာ်ဘျီ, ဖုသီခါနာ်က့ၤသ့ၣ် ပှၢ်ဘၣ်ဒီးတၢ်ခိၣ်ထံလီၤယဲနၤဧၢ, မ့မ့ၢ်ဧါန့ၣ် တဝီဖၠၣ်နတၢ်အံၤ, ထွံၣ်အ့ၣ်ဒီး နအုၣ်နဖဲ နအီၣ်ဒ်ဝံၣ်သိဘိဘိအံၤ, မၤနီၢ်စဲးယဲ, ဒီးဒုး, အဝဲ, ဖုသီခါဒီး အီၣ်ဝဲန့ၣ်, အီၣ်ဘျီဒုး, ပှၢ်မ့ၢ်ယံၤနၤ, မ့ၢ်ဘျီဒုး, ပှၢ်အိၣ်လီၤ တနံၤ, ပှၢ်ဝဲတဲကဒါ, ဖုသီခါ, မ့ၢ်ဘၣ်, တနံၤဘျီ, ဝဲတဲတဝီဖၠၣ်, နၤန့ၣ်, လဲၤပိာ်တပှဲၤခံနီၤ, ပှၤဖံးဘူၣ်ဘၣ်ဘၣ်လဲၤအီၣ်မိၢ်လၢန့ၣ်ပာ် ယတလဲၤလၢၤဘၣ်, ယကအိၣ်ခိးဖၠၣ်, အဝဲနၤလဲၤပိာ်တပှဲၤခံန့ၣ် အဝဲ, ယကအိၣ်ခိးကဒါဖၠၣ်မး, အတဝီဖၠၣ်အီၤတဲအီၤယံၤလီၤနၤ, ဖုသီခါဧၢ, နအိၣ်ခိးဖၠၣ်ဒုး ထွံၣ်မ့ၢ်ဆါလီၤဖၠၣ်ပူၤဒုး နဘၣ်အီၣ်လၢၤနီၤ, ပှၤဝဲတဲကဒါ, ဖုသီခါလၢကန့ၣ်ဒီး, အၢန့ၣ်နၤ, ယမၤဘၣ်လံ, ဝဲဒ်ဘျီ, ဝဲဒ်ဝဲန့ၣ်, ဒ်ဝဲန့ၣ်တပှဲၤဘျီ ဖုသီခါအိၣ်လီၢ်ခံ, ဘုလီၤထွံၣ်ဆါကါကါ, ပှၤတဂၤအဝဲ, ကိးထီၣ်ဝဲထွံၣ်လၢဖၠၣ်ပူၤန့ၣ် အဝဲတီၢ်လီၤပၠး, ဝဲတီၢ်ထွံၣ်ဘျီ, ထွံၣ်အပူၤဖၢကးဘျီဒီး အဝဲတီၢ်ချၢခံဘျီ အ့ၣ်လီၤပြဲးတလိၣ်, ဝဲလဲၤလၢညါတကုာ် ဝဲတီၢ်, အ့ၣ်လီၤပြဲးတလိၣ်ဘျီ, ပှၢ်, အအံၤအိၣ်ဝဲကတၢၢ်တၢၢ်န့ၣ်, ပှၢ်တဝီဖၠၣ်ဟးက့ၤလံနၤ အဝဲလဲၤအီၣ်တၢ်ဘူၣ်ဝံၤဘျီ, တပှဲၤတဲ, အီၣ်အီၣ် သီခါတပၤအိၣ်ဖၠၣ်ဒ်လဲၣ်, ထွံၣ်ယလဲၤလဲၤ, ဘျီဒီးတဝီဖၠၣ်ဟးက့ၤဘျီ ချဲ မ့မ့ၢ်ဧါ, အီၣ်ဟဲထီၣ်ကွၢ်ဒီး, အီၣ်, ဟဲထီၣ်ဖၠၣ်ပူၤဝဲကွၢ်ဘျီ အမ့ၢ်ဒီးထွံၣ်အ့ၣ်လဲၤလဲၤဒီး, ဝဲဖုသီခါ, ဝဲဖုသီခါ တဝီဖၠၣ်ဟးကိးယၤဒီး, ဟ့, မၤလဲၣ်, တဝီဖၠၣ်, ဒ် နအိၣ်ခိးဖၠၣ်ဒီးဒ်လီၤ, ထွံၣ်အ့ၣ်ဆါလီၤဒီဒူၣ်ဒီထၢ, အီၣ်လၢာ်ဒ်နၤအံၤ, ပှၢ်တဘျီဒီး သီခါဒီးကဘၣ်အီၣ်ထွံၣ်အ့ၣ်လီၤမး, ထွံၣ်အ့ၣ်, ဒ်သိးလၢ, အတဝီဖၠၣ်အီၣ်ဝဲန့ၣ်, အဝံၣ်သိဒီး အဝဲဆိကမိၣ်ဝဲမ့ၢ်ဧါ, ဝဲကအီၣ်လီၤ, ပှၢ်ဝဲလဲၤထၢန့ၢ်တလိၣ်ဝဲအီၣ်, ဝ့ၢ် ထွံၣ်အ့ၣ်ဂၤတဒ်သိးမၤလဲၣ် အဝဲတနၢမူနၢဆှီ, နၢဟုနၢဖဲရၤလဲၣ်, အဘျီဒုး, ကွၢ်ဝဲအီၣ်တလိၣ်တလၢာ်ဝဲနၤ, ဝဲတဲ, ဝဲတဲန့ၢ်တဝီဖၠၣ်, တဝီဖၠၣ်, ကမၤန့ၢ်ကနဲကၠီတၢ်ကပာ်ဒူၣ်နုာ်န့ၣ်ထံ, လၢန့ၣ်အီၤ တဝီဖၠၣ်အခိၣ်နူာ်ဂ့ၤယဲနၤ, အဝဲ, တီသံန့ၢ်ထွံၣ်တဒုဘျီပှၤတဂၤ ဖဲန့ၣ်, အဝဲ, မၤန့ၢ်သၣ်ဘုလါဘျီဒီး အဝဲတီသံဝဲသၣ်ဘုလါဘျီ, ပှၤတဂၤအဝဲဒၢနုာ်အီၤလၢကိာ်ပူၤန့ၣ် ဒီးအီၣ်ဒူၣ်ဒီးသၣ်ဘုလါ, ဘျီဒုး, အကနဲကၠီဝဲဘ့ၣ်ဝဲဒီးပအံၤမူကီးလၢာ်လံဒီး, ဝဲဒၢလီၤသၣ်ဘုလါဘျီ, ပှၤဝဲက့ၤမၤန့ၢ် သီခါမၢဘျီဒီး ဝဲက့ၤမၤန့ၢ်, ဖုသီခါ, ဝဲတဲကၠိ, အဘၣ်မလီၤ ဒီးနကနဲကၠီအခါအံၤ သၣ်ဘုလါအီၣ်လၢာ်လံမၢ်, တဲန့ၢ်ဖုသီခါ, မ့မ့ၢ်ဧါန့ၣ် အမ့ၢ်ဝဲယၤ မ့ၢ်တနာ်အီၤနကွၢ်သၢ ဝဲဟဲထီၣ်ကၠီဒီးကိးဘျီပှၤတဂၤ အီၣ်သၣ်ဘုလါလဲၤလဲၤဒီး, မ့မ့ၢ်ကကန့ၣ်န့ၣ်, သၣ်ဘုလါတဒူၣ်အံၤ အီၣ်လၢာ်ဝဲ, အဝဲ ယကနဲကၠီကကအံၤ, လိာ်တီၢ်သၣ်ဘုလါဒံး, တပှဲၤ, အဝဲ, ကိးတပှဲၤဘျီ, တပှဲၤလိာ်တီၢ်ယၤဒီး မ့ၢ်ဝံၤဘျီဒီး တဝီဖၠၣ်, မူတီၢ်လံ, ပှၤသီခါကၠီဒီး ဆၢတိၢ်ဘိယၤဒီး, ဘျီဒုး, လိာ်တီၢ်ဝဲသၣ်ဘုလါန့ၣ်, တီၢ်တဘ့ၣ်ဘၣ်ခံဘ့ၣ်ဘၣ်ဘျီ, ပှၤ, တဲဝဲနသုဟးဃ့ဧါ နသုအီၣ်လၢာ်, ယကနဲကၠီဘျီ, လၢန့ၣ်သီခါအီၣ်ထွံၣ်အ့ၣ်နအုၣ်နဖဲတကဲလၢာ်ဒီး ကိးဆၢသးခိၣ်တအိၣ်လၢၤဒီး, ပှၤအီၣ်တ့ၢ်တဘ့ၣ်နၤ သၣ်ဘုလါန့ၣ် သၣ်ဘုလါယူၤ, သီခါတီၢ်ဘၣ်, အတဘၣ်, ဟးက့ၤယူၤကဒါတပှဲၤအိၣ် တပှဲၤတီၢ်တဘၣ်ဘျီ, ယံာ်ယံာ်က့ၤယူၤကဒါလၢ အဝဲတဝီဖၠၣ်အိၣ်, ယူၤတဝီဖၠၣ်အိၣ်ဒီး န့ၣ်န့ၣ်န့ၣ် က့ၤလံတဝီဖၠၣ် ဝဲတဲ, တဝီဖၠၣ်တီၢ်တဘၣ်ယံာ်ဘၣ်နၤ, ပှၤယံာ်ယံာ်ဘျီ အတၢ်ဟးက့ၤစိာ်လၢနါဒ့ခံထီၣ်, လၢသီခါနါဒ့ခံထီၣ်န့ၣ်ဒီး, စိာ်စဲးဘျီ, ကကိးဒီးကိးတဘူၣ်ဒီး, ဝဲမၤလၢကလံၤအီၤ အတထံၣ်န့ၣ်, အဝဲ, တ တဝီဖၠါထံၣ်ကၠိဘျီဒီး ဖုသီခါဧၢ အိၣ်ဃဲနီၤ ယကယၤလီၤဝဲ, ဖုသီခါဧၢ အိၣ်ဃဲနီၤ ယကယၤလီၤ. ဝဲဝံၤဒီးလၢပၢပၢဝဲတိၢ်ဒံး ဖုသီခါရ့ခိၣ်ယၤ အဝဲ ပှၤ တဘျီဒီး ဖုသီခါရ့ဘျီ ဒီးဖုသီခါကၢ်လီၤ, ပတီၢ်လၢသးဘုၣ်လါဒီး ရ့လၢနၤအီၤ, ပှၤ သးဘုၣ်လါလၢန့ၣ် တဘၣ်ဒီး သးဘုၣ်လါယူၤဝဲဘျီဝဲဒီး အဘၣ်ကန့ၢ်သီခါဘျီ သီခါနၢ်ဒ့နမၤဘၣ်လၢၤဘၣ်မ့ၢ်ဧါ, ခါလဲၣ်န့ၣ် ဒီး သီခါနၢ်ဒ့ခံလၢန့ၣ် နမၤဘၣ်လၢၤဧါ, ပှၤ အိၣ်လီၤ အိၣ်ဒီးတနံၤဒီး ပှၤ ဝဲတဲ သီခါဧၢ, တဝီဖၠါဧၢ, တဘျီညါအံၤဒုး အဝဲယကလဲၤဘူၣ်န့ၣ် ယကမံတ့ၢ်မး, နၤန့ၣ် နအိၣ်လၢဖၠါန့ၣ် ပှၤမ့ၢ်ဟဲကိးတဂၤအံၤတဂၤအံၤ မုၢ်နၤခီန့ၣ် နမ့ၢ်မံလၢဖၠါန့ၣ် နတလိၣ်အုၣ်အကျဲဘၣ်. ဘျီဒီး ဒ်သိးယမၢလီၤန့ၣ် အခါအံၤန့ၣ် တၢ် ပကတဲဘၣ်ဒ်လဲၣ်, ဒ်သိးလၢညါခါဟီ ပှၤအီၣ်ဟုၣ်တမျၢ်တၢ်အိၣ်ယံၤဘၣ်ဒီးတၢ်န့ၣ်, ဒီးဖၠါပူၤအီၤ မုၢ်နၤတၢ်ခံးဟီဘျီ ပှၤမ့ၢ်ဟဲကိးဒီးသး နမ့ၢ်ကုၢ်အီၤဒီး အလဲၤသးလၢ ပှၤမ့ၢ်အီၣ်ဟုၣ်တမျၢ်တၢ်ဒီး တၢ်ဖိတၢ်လံၤလၢဖၠါတဟီ လၢတၢ်ဖိတၢ်ယာ်အိၣ်ဒုးန့ၣ်ကလီၤမၢ်ယါဒီး တလိၣ်ကုၢ်အီၤဘၣ်နီၤ, ဝဲတဲန့ၣ်အတဝီဖၠါ, ဖုသီခါ ယတကုၢ်အီၤဘၣ်. ဘျီဒုး ဖုသီခါန့ၣ် လဲၤဝဲဒီးတပှဲၤသခဲလၢာ်န့ၣ်, ဘျီဒုးလဲၤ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 ဘျီ တၢ်တနံၤ ပှၤ ဘၣ်ဒီးမ့ၢ်ဖုသီခါန့ၣ် အလဲၤတပ့ၢ်လၢၤဘၣ်ဒီး လဲၤတပ့ၢ်လၢၤဝဲဒီး အဝဲ လဲၤတုၤကျဲတကုာ်ဒီး အဝဲပျၢ်လီၤဝဲဒီး လၢတပှဲၤတပှဲၤလဲၤဝဲန့ၣ်, ပှဲၤလဲၤဘျီ အိၣ်တ့ၢ်ဖုသီခါဘျီ ပှၤ အိၣ်တ့ၢ်ဖုသီခါဘျီ ဝဲတဲ တပှဲၤ လဲၤနၤန့ၣ်နီၤ, ပှၤယၤဒုးတပ့ၢ်လၢၤဘၣ် တၢ်ဘၣ်ယတဆူၣ်တမုာ်အါအါဘၣ် ပှၤမ့ၢ်ကးဒီးနတဲပျးဝံၤလီၤ. ယဖုသီခါဒုး အဟဲတပ့ၢ်ဘၣ်မး တၢ်တဆူၣ်တၢ်တမုာ်နီၢ်ဒီး မုၢ်ဟါတၢ်ခံးလီၤလံ, မုၢ်ဟါလီၤလံယၤအံၤ ဘျီဒုး ဖုသီခါန့ၣ် ဟးက့ၤကဒါ ပှၤဘၣ်ဒီးတဝီဖျၢၣ်ဖျၢၣ်ဖးယံာ်ညါယဲ ဘိကၢ နမ့ၢ်ကွၢ်ဒီး ဖးယံာ်ညါယံာ်ဘၣ်ဒီး ဒ်သိးလၢ ကနဲစုဒဲး ဒ်သိးမဲာ်လမးဒဲး ဘိကအိၣ်ညါယံာ်ဘၣ်ဒီး ဘၣ်လဲၤ လဲၤတက့ၤတနံၤမုၢ်ယံာ်တၢ်န့ၣ် ဘၣ်ဒီး ကတဲဒိ ပှၤသီခါန့ၣ် ဟးက့ၤကဒါနၤ ဟးက့ၤတချုးတုၤဖၠါဒီး မုၢ်ဟါဆူဘၣ်, မုၢ်ဟါတၢ်ခံးဘျီဒီး အတဝီဖၠါအီၤ ပ့ၤဝဲကျဲန့ၣ်, ပ့ၤကျဲလၢပျီဘျီ, ဒီးမူခိၣ်စူၤလီၤဝဲ မွဲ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 ကကါအံၤ ဒ်သိးအဆ့ၣ်ခါကါအံၤယါဒီး မူခိၣ်စူၤမုၢ်နၤဟီ, ဘၣ်ဃးလၢန့ၣ် တၢ်ချံဘၣ်တကဲလံ, ဘျီဒုးဟးက့ၤဘျီ, ဝ့ၢ်တဝီဖၠါ, ဝ့ၢ်တဝီဖၠါ ဝဲကိး, ပှၤတဝီဖၠါမံနီၢ်သးဘျီဒီး, ဟၢ, မုၢ်ဂၤလဲၣ်, အဝဲ နအုၣ်အကျဲဒံး ယၤလီၤမး ဝဲတဲ, အုၣ်အကျဲဒံး, ဟၢ, ယသီခါတအဲၣ်ဘၣ်, ယအုၣ်အကျဲသီခါတအဲၣ်ဘၣ်, တၢ်တနၤညါအံၤဆၢကတီၢ်အံၤ သီခါလဲၤဘူၣ်, ယၤအံၤလီၤနသီခါ ဟၢ, တမ့ၢ်ဘၣ် နလံၣ်အီၣ်ယၤတဂ့ၤ, ပှၤလၢန့ၣ်တဝီဖၠါသ့ၣ်ညါလံဒီး, သီခါန့ၣ်သ့ၣ်ညါဝဲလံမး ဖီကလုၢ်ဘၣ် ဝဲတဲတဝီဖၠါ နဖီအကလုၢ်တဘၣ်ယၤ, ဖီဘၣ်ဘၣ်သဲးသဲးသ့ၣ်ညါဘၣ် ယသီခါတအဲၣ်ဘၣ် တၢ်တနၤညါအံၤဆၢကတီၢ်အံၤ, အဝဲယတအုၣ်န့ၢ်နကျဲဘၣ်, ဘျီဒီး, ဝဲကိးကိးကိးဘျီ, ဝဲကိးတန့ၢ်အါဘျီဒီး, ပှၤဝဲဟးမံတဘၣ်ဒီး, ပှၤဝဲလဲၤမံလၢထံလုာ်စ့ၢ်ခိၣ်န့ၣ် ပှၤဘၣ်ဒီးထံလုာ်စ့ၢ်သ့ၣ် ယမ့ၢ်တဲဃဲၤဃဲၤ, အဝဲ ထံလုာ်သဲးလူၢ်ခဲသဲးအစ့ၢ်ဘျီဘၣ်ဒီး ဖးကျၢၤညါယဲၢ်ဝဲတဲဝဲ, ပှၤဝဲထီၣ်မံဘျီ, ပှၤမုၢ်ဝါထီၣ်ကယီယီတၢ်လံန့ၣ် သီခါတနီၤတၢ်ညါဂၢၢ်ထီၣ်ပၠးမုၢ်နၤဃီဝဲတဂၤ, ဒီးမူခိၣ်စူၤဒီးတၢ်ချံ, မံအါဘျဲဘၣ်, လၢမုၢ်ဝါအီၤဒီးတၢ်ကစီၣ်ထီၣ်ဘျီ, အဝဲမၤသးမံက့ၤမံန့ၢ်ဖဲန့ၣ်ကဲးမး မုၢ်ဝါပံလ့ပံလ့ဘျီ, ဘၣ်ဖီသီခါဆိလၢဟဲ သီခါကဟးက့ၤမး, အဝဲလၢအသူၣ်သးဝဲန့ၣ် အဝဲဒွးဝဲ, ကန့ၣ်ဘျီဒီး, ပှၤဘၣ်လဲၤဒ့အီၣ်ထံလုာ်သးဖျၢၣ်, တဲဝဲ, အဝဲလဲၤဝဲခးမတ့ၢ်ဝဲဒီးအစုန့ၣ် တီၣ်တီၣ်, အီၣ်ထံလုာ်သးဖျၢၣ်ပှၢ်လံမး, အီၣ်သ့ဘၣ်, လဲၤလၢညါကုဒီး လဲၤဘျီဒီးအစုန့ၣ်ခးမတ့ၢ်ဝဲတီၣ်တီၣ်, လဲၤဒီးကုဒီး, ပှၢ်လံဘျီမးဘၣ်, ပှၢ်ဘၣ်လၢသီခါခိၣ်သၣ်ခံဘျီ, ဝဲခါမတ့တီတီ အဟ့ တၢ်ဖျဲၣ် ကနၣ်မၢမၢကလုၢ် မၤဘီၣ်ပလဲၤဘၣ်သၢ တဲဝဲ, သီခါအီၣ်ဘၣ်ဝံၣ်ဒီးဃီ ဝဲခါမတ့ဒီး တီတီ ဘၣ်ဒီးသီခါလၢန့ၣ် တၢ်ညါကထီၣ်ဘျီ ဘၣ်ဒီးတပ့ၢ်လၢယံၤဘၣ်ဘၣ်ဒီး အဝဲ တနီၤနီၤတနီၤနီၤယါဒီး ဘျီဒီး ပှၤသဝီဖၠၣ်ကွၢ်အီၤ ဘၣ်လၢသီခါမး, ဘျီဒီး သဝီဖၠၣ်တၢ်ကူၣ်ထီၣ် အဝဲအံၤန့ၣ် အဝဲတဲသီခါ လ့ၢ်ဂီၤန့ၣ် နန့ၣ် နထီထီၣ်နဒံးဒီး အဝဲကီၣ်လဲၣ်နီၣ်ခံဘ့ၣ် တဲဝဲ, အဝဲနခီၣ်န့ၣ် နစၢၤထီၣ် ဒီး ဆၢၣ်န့ၣ်မး, နထီၣ်လၢဃိးခံန့ၣ် နဖုလီၤန့ၣ် သဝီန့ၣ် နယူၤသ့လီၤ. ပှၤ သီခါလၢန့ၣ်ဟီ ဒ်သိးလၢမံဟီ နီၢ်သးကဲးကဲး တနီၢ်သးဘၣ်ကဲးကဲးဒံးဧါ, ဒ်သိး မံမီၢ်တၢ် တၢ်လၢပျၢၤဟဲတဲ တၢ်လၢ အဝဲ တၢ်ဂ့ၤတၢ်ဝါဟဲတဲပျးမး, ပှၤဝဲကနၣ်ယါ သီခါအီၤ ပံပံကၠီကၠီ နီၢ်သးတထံတမီဘျီ, ပှၤထံၣ်န့ၣ် ဝဲဒ်လီၤ ဝဲတဲဝံၤဘျီ, ပှၤသီခါနီၢ်သးဘျီ, အ့ မုၢ်ဝါလံမး, မုၢ်ဝါဘျီ, ဝဲက့ၤဝဲလဲၣ်ဖၠၣ်န့ၣ်, ဒီးဝဲ သဝီဖၠၣ် ဒီးမုၢ်နၤခီ ယကိးနၤလဲၤလိာ် နတအုၣ်အကျဲယါလီၤ. ပသ့ၣ်ညါနမၢလီၤအုၣ်အကျဲတဂ့ၤဒီး ကၠီသူမ့ၢ်ကၠီဝါ တအဲၣ်အုၣ်အကျဲဝဲအုၣ်အဘူၣ်ဘၣ်. ပှၤဘၣ်မံပသ့ၣ်လၢထံလုာ်စ့ခိၣ်န့ၣ်, ဒီးနၤန့ၣ် တၢ်တနၤညါအံၤ, ဒီးပကျၢၤနလဲၤဘူၣ်ဒီး နကဟးက့ၤလၢဂီၤန့ၣ်တဲ, ပှၤမ့ၢ်ဟဲကိးတၢ်ကၠီသူအကၠီဝါ နာ်က့သ့ၣ်တလိၣ်အုၣ်အကျဲဘၣ်ဒီးနတဲအီၤ, ပအုၣ်အဘူၣ်ဘၣ် မ့ၢ်အုၣ်အမၤသံဖိဘၣ်မၤဒ်လဲၣ်တဲ, အဝဲတဲ, ဒီး ဘၣ်နီတမံၤဘၣ်, အအံၤန့ၣ် နလဲၤလီၤသဝီပူၤန့ၣ်, နတပှဲၤဖိန့ၣ် တဲဝဲ, ဒီးလဲၤမၤမလီၤ, လဲၤမၤန့ၢ်အဝဲ ကီၣ်လဲၣ်ခံဘ့ၣ် ဒီးဆၢၣ်တဖျၢၣ်မး, လဲၤဒီးလဲၤဝဲ, လဲၤဘျီ, အတဂၤ, ဘၣ်ဒီးဃိးထူၣ်န့ၣ် နမ့ၢ်တဲ တဖုဆံးတထီၣ်ဆံးဘၣ်ဘၣ်ဒီး, ဘီထီၣ်ဝဲတဃီန့ၣ်ဒီး သီခါထီၣ်လၢဃိးခံန့ၣ်, ထီၣ်ဘျီ, ဝဲတဲန့ၢ်သဝီဖၠၣ်ဒီးတပှဲၤ, အံၤ, ဝဲ, ကၠီထီၣ်န့ၣ် လၢယစူၤယါခီယါခီအံၤ, အဝဲမ့ၢ်ဝံၤဘျီဆၢၣ်တဖျၢၣ်န့ၣ် ကၠီလၢယခီၣ်အံၤမး, မ့ၢ်ဝံၤဘျီန့ၣ် ယကဖုလီၤ. ဒီးဖုသီခါနမၤကၢ်န့ၣ်ဘျီနသံလၢသၢ, အါလါနၤ ယမၢနသံန့ၣ်, နသံ, အဝဲကဒုး ဘၣ်မၤ, ဒ်အံၤ အဝဲအကဲသးလၢအဝဲ အထိးအဒ့ၣ်ထးပှဲၤလံမး အထိးပှဲၤလံဒ်ဧါ, ဝဲအိၣ်ဝဲလၢကဘၣ်ယူၤလီၤမး, အဝဲဆိကမိၣ်ဝဲ, ယတဲနသံန့ၣ် သံတလိၣ်တဲအါမးဟီ, မၤဒီးမၤယၤဒီး, အဝဲတပှဲၤတဲ, သဝီဖၠၣ်, နသီခါတၢ်တဝီညါမ့ၢ်အဘၣ်ယၤလဲၣ်, ကဖုလီၤဒီးလၢဃိးခံဒီး, ဒီးတဲဘၣ်သီခါဒီး အထိးဖးယံာ်ကံလံဒီး အဝၣ်ဖးအါလံဒီး အဝဲ အကယူၤလီၤအသး, တဲဝဲဒ်န့ၣ်ဒီး အယူၤကသ့လီၤမး, ဘျီဒီး ဝဲထီၣ်ဝဲဘျီ, ပျီ ဝဲထီၣ်ဝဲယူၤလီၤဝဲဘျီဒီး, ပှၤတဂၤနယူၤန့ၢ်ဘၣ်နဖုဘျီနလီၤတဲာ်ယၤမ့ၢ်ဧါ, ဒီးလီၤတဲာ်ဘျီ စုခါခီခါဝဲန့ၣ် မဲာ်ပီၣ်လၢ မဲာ်ပီၣ်လၢဘျီ, ပှၤတပျၢ်အီၤ, သဝီဖၠၣ်ဒီးသီခါဟီတဲ, သဝီဖၠၣ်ဒီးတပှဲၤဟီတဲအသး, အံၤ နမ့ၢ်လဲၤလၢသီခါအိၣ်န့ၣ် သီခါကိးနနာ်က့သ့ၣ်န့ၣ်, နဘၣ်ပာ်သးလၢတထံၣ်သီခါဘၣ်မး, တထံၣ်လၢၤဘၣ်ပျၢ်ဟီ, သီခါန့ၣ်ထိၣ်လီၤမၢ်သးသ့လံမး ဝဲယူၤဝဲမုၢ်ဂီၤန့ၣ်, လဲၤဘျီ ဝဲကိးကဒါအီၤ ဝဲသဝီဖၠၣ် မၤမ့ၢ်ကျဲ မၤမ့ၢ်ကျဲဘျီဒီး, ဒီးတပှဲၤခံဂၤန့ၣ် လဲၤဝဲန့ၣ်, ဝဲဖုသီခါနအိၣ်ဖဲလဲၣ်, ပှၤထံၣ်နာ်က့ပာ်သးလၢတထံၣ်ဘၣ်မး, ဟးလိာ်ဃုကွၢ်ဝဲဒီး လၢတၢ်ကပိာ်တၢ်ကပၤ, ဝဲသဝီဖၠၣ် ယအိၣ်ဖဲအံၤလဲၣ်, ခဲလၢာ်နၤဖဲအံၤ ဟးဃုနၤတဘၣ်နၤ နအိၣ်ဖဲလဲၣ်, ပှၤလူၤကွၢ်ဝဲကကန့ၣ်ယဲဒီး ဘျီဒီး ဟ့ သီခါန့ၣ်လၢန့ၣ် တၢ်ကူၣ်ထီၣ်လီၤလံနၤ, စုခါခီကါနာ်က့သ့ၣ်, ယထိၣ်လီၤမၢ်သးသ့လံမး, ယဒ့ၣ်ထးအီမံၤလံ, ပှၤလၢပှဲၤလံမး တဲဝဲ, ဘျီ အိၣ်တကၠိဖိဘျီဒီး, ပှၤ အဝဲသဝီဖၠၣ်မၤအီၣ်သး, ဒ်သိးဝဲထံၣ်ကဒါဝဲန့ၣ်ယါဒီး, ကွၢ်ဝဲဖျါအီၣ်ကဒါ, ဖုသီခါနအိၣ်ဖဲအံၤလၢဒီး မူကီၢ်ဟးဃုနလဲၤလိာ်ဖဲပာ်အံၤ တထံၣ်နၤနီတထံၣ် နလဲၤဖဲလဲၣ်, ဒီးယအိၣ်ဖဲအံၤ ယကိးနသုလဲၤလိာ်ဒီး ပှၤတထံၣ်နၤဒီးဟးဃုတကဲလံ, တဝါဖၠၣ်န့ၣ်တဲယၤန့ၣ်မး, ပှၤသီခါလံန့ၣ် အဝဲဃဲလီၤဝဲပျံၤသဲးမူတၢ်ဒုးသဲးဝံၤဘျီ က့ၤထီၣ်ပှ့ၤဝဲလၢ အဖၠၣ်ပူၤန့ၣ်, ပှၤသီခါန့ၣ် ဆိကမိၣ်ဆိကမးဘျီ တၢ်တဘျီညါအံၤဒုး ယၤအံၤထူၣ်လီၤမၢ်လီၤသ့လံ, အဝဲယတၢ်ကူၣ်ဘၣ်ကူၣ်သ့န့ၣ် လၢပှဲၤအီၤလံမး မ့ၢ်ဧါ, ပှၤ ကဲ အံၤတပှဲၤ, အဝဲတဲန့ၣ်တပှဲၤဒီး အဝဲတဝီဖၠၣ်, တဝီဖၠၣ်, အံၤနီၤ, ယကမၤန့ၢ်ယတၢ်ဘီအံၤ, အဝဲယကဝဲးဘၢထီၣ်သးကကါအံၤန့ၣ်, နသုကွၢ်စၢ်ပၠးနီၤ, နသုမ့ၢ်ထံၣ်ယၤန့ၣ် တဲလၢထံၣ်ယၤနီၤ, မ့ၢ်တထံၣ်ဘၣ်န့ၣ် တဲလၢတထံၣ်ဘၣ်, ပှၤသီခါန့ၣ် ကတိၤလီၤမၢ်သးလီၤမး, ဘျီဒီး သီခါဆ့ၣ်နီၤအါထိးကကါအံၤ ဘၣ်ဘၣ်ဘျီဒီး, ဝဲဘ့ၣ်လီၤဝဲတၢ်ဘီန့ၣ်ဒီး ပှၤတဂၤ, ဝဲဝဲးထီၣ်ဝဲကါအံၤပျၢ်ဟီဒီး ပှၤတဂၤ ဘျီဒီး တပှဲၤဒီးတဝီဖၠၣ်ဟးဃုလဲၤလိာ်နၤ, ပှၤဟးစီမး, ဟးစီဟးဃု, အိၣ်, သီခါဘၣ်လဲၤဖဲလီၤ, တထံၣ်လၢၤမ့ၢ်ပှဲၤ, တပှဲၤအီၣ်ကးကဒါ, တဝီဖၠၣ်, ဒီးသီခါမုၢ်ကအိၣ်ဆ့ၣ်နီၤအါထိးဖဲပာ်အံၤဒီး တထံၣ်လၢၤမး, သီခါလၢန့ၣ်ဆိကမိၣ်ဒုးလီၤတံၢ်လံမး, အဝဲန့ၣ် လၢဘ့ၣ်ဆ့အီၤဒီးသီခါ, လၢဘ့ၣ်ဆ့ဒီးချံခံထီၣ် ဒီးချံခံထီၣ်ဘၣ်, ဝါ, မ့မ့ၢ်ကန့ၣ်ဒီး ယၤဒုး ဒ့ထးအီမံၤလံ, အဝဲယအါထိးအီမံၤလံမး, ပှၤဘၣ်လၢတကးမူပှၢ်ဟဲလီၤကၠီၤဆိ, တကးမူပှၢ်, အဝဲဖုသီခါအံၤအခါအံၤ ထိၣ်လီၤမၢ်သးသ့လံ, နသုတနာ်အီၣ်ဘၣ်ဘၣ်ဘၣ်သ့ၣ်, ပှၤတဲဘျီဒီး တကးမူပှၢ်န့ၣ် တနာ်အီၣ်က့ဘၣ်နၤ, မ့ၢ်မ့ၢ်ဧါတဝီဖၠၣ်, နသ့ဖုသီခါန့ၣ် အဝဲ ထိၣ်လီၤမၢ်သးသ့, အမ့ၢ်ဝဲယၤ နကးတပှဲၤန့ၣ်မး, ဝဲတပှဲၤတဲမုၢ်ကီၢ်ကန့ၣ်ယဲနၤ, ဘျီဒီး ဝဲတဲ, မ့မ့ၢ်ကန့ၣ် ယကလဲၤကွၢ်ထံမး, လဲၤကၠီၤဝဲဘျီဒီး ပှၤဖုသီခါအါထိးဒီး အထၢတၢ်ဘီပာ်ဒံးမး ပှၤပာ်ဘါလီၤ ဒီးတကးမူပှၢ်ဒီးဘါလီၤယၤမ့ၢ်ဧါ, ဘါလီၤဘျီ, မ့ၢ်ဘၣ်ဖုသီခါမ့ၢ်ဧါ, အဝဲတပှဲၤဖိဒီး တဝီဖၠၣ်တဲဝဲမ့ၢ် တဘျီညါနအါထိးန့ၣ် အဝဲတၢ်တီတၢ်လိၤ ပကတဲဝဲ သ့ၣ်ခးသမးဒ်လၢပှဲၤထီၣ်မ့ၢ်နထိၣ်လီၤမၢ်သးသ့မ့ၢ်ဧါ, အမ့ၢ်တကးမူပှၢ်, ယတလံၣ်တလီတၢ်ဘၣ်မး, ဝဲတဲယၤ ယတလံၣ်တလီတၢ်ဘၣ်မး, အမ့ၢ်တပှၢ်တဲယၤဒီး အဝဲယစးပၠးဝံၤလံမး ယကသ့န့ၣ်အီမံၤလံမး, အဝဲ ယအါထိးယဒ့ထးအံၤ အဝဲ အလၢအပှဲၤထီၣ်ဘျီဒီး ယစးပၠးဒီးယတပှဲၤဒီးယတဝီဖၠၣ်အံၤ တဘျီဘျီလံမး, ယမ့ၢ်ထိၣ်လီၤမၢ်သးဘျီန့ၣ် တပှဲၤသ့ၣ် အဝဲတဝီဖၠၣ်သ့ၣ်တထံၣ်ယၤလၢၤဘၣ်မး, နမ့ၢ်တနာ်အီၣ်ဘၣ်န့ၣ်အံၤ တကးမူပှၢ် နအိၣ်တီတီယမဲာ်ညါအံၤ, အဝဲ ယကဒ့ထးတကၠိၢ်ဃိဘျီန့ၣ် ယကကးဘၢထီၣ်သးဒီး အဝဲ ယကဝဲးထီၣ်ကဒါယတၢ်ဘီဘျီဒီး ယလီၤမၢ်လီၤမး, ပှၤဝဲတဲန့ၣ်တကးမူပှၢ်, ပှၤတဂၤ တကးမူပှၢ်အီၤ ဟးထီၣ်ကၠီၤဆိ ပကတဲဒိကလဲၣ်, ဘၣ်လၢလါသံလါပှဲၤလါဒီဖးသ့နီၤ, အိၣ်ဒီဒူၣ်ယဲ ဒီးပှၤနာ်အီၣ်ဟဲ ပှၤနာ်အီၣ်ဘျီဒီး မ့မ့ၢ်ကန့ၣ်ကန့ၣ်အါဒီး သီခါအါထိးဟ့ၣ်တကၠိၢ်ဃိဘျီ တကးမူပှၢ်ကွၢ်, ဒီးသီခါဒီးလီၤမၢ်သံဒီး အိၣ်တၢ်သးမး, အိၣ်တၢ်သးဘျီ, အံၤ ပှၤတဲန့ၣ်တကးမူပှၢ်, အံၤ ကထိလီၤမၢ်သးလီၤနီၤ ကွၢ်မ့ၢ်ထံ, တဲဝဲ, တဲန့ၣ်တကးမူပှၢ်, ပှၤတဂၤ ပျးအီၤ အဝဲဖီန့ၢ်အတၢ်ဘီဘျီဒီး အဝဲဝဲးထီၣ်လၢတၢ်ပိာ်ဖီဘျီ ပှၤတဂၤအိၣ်လၢဖ့ဆ့အီၤန့ၣ် လၢဖံစံသိးကိၣ်လီၤ, တကးမူပှၢ်အီၤကးပၢမဲာ်သၣ်, ကွၢ်တဘူၣ်လၢၤဘၣ်, အကိးကသူ, သီခါလီၤမၢ် သီခါ ကုၢ်အီၤ လဲၤကွံာ်ဒီးဝဲတဂၤ, မံၤတမၤဘၣ်လၢၤဝဲလဲၣ်, မ့ၢ် ကဒါ